ကီၢ်ကၠီၣ်တဲၣ်န့ၣ် ကီၢ်ပယီၤဂ့ၢ်ဝီတၢ်ဟူးတၢ်ဂဲၤတဖၣ်အိၣ်ခိးကွၢ်ဝဲဝံၤ လၢကတီၢ်အံၤတမ့ၢ်တၢ်အိၣ်သးလၢအအၢအၢသီသီဒံးဘၣ်အဂ့ၢ် ကၠီၣ်တဲၣ်တၢ်ဒီသဒၢကိတိာ် စူၣ်တ့ၣ်ချၢစၣ် တဲလီၤဝဲအဂ့ၢ် VOA တၢ်ကစီၣ်သန့ပာ်ဖျါဝဲန့ၣ်လီၤ. ပှၤဟူးဂဲၤထီဒါသုးကီၣ်ကးဒီး ပှၤကီၢ်ပယီၤဖိလၢဟဲသုးလီၢ်သုးကျဲတဖၣ် တၢ်တကြၢးပၢဆှၢရဲၣ်ကျဲၤအီၤတုၤသိးထဲသိးဘၣ်န့ၣ် ကၠီၣ်တဲၣ်တၢ်ဒီသဒၢကိတိာ်တဲလီၤဝဲဖဲအပူၤကွံာ် 23 သီအနံၤအဂ့ၢ် Bangkok Post တၢ်ကစီၣ်သန့ကွဲးဖျါဃာ်ဝဲန့ၣ်လီၤ. တၢ်အိၣ်ဆီလီၤသးလၢကီၢ်ကၠီၣ်တဲၣ်အပူၤဝံၤ တၢ်ဟူးတၢ်ဂဲၤလၢတၢ်ထီဒါသုးကီၣ်ကးတဖၣ် လၢကတီၢ်အံၤ တၢ်အိၣ်သးလၢလီၤဘၣ်ယိၣ်တအိၣ်ဘၣ်အဂ့ၢ် ပှၤလၢအိၣ်လၢကီၢ်ပယီၤဒီးဟဲဃ့ၢ်နုာ်လီၤဆူကီၢ်ကၠီၣ်တဲၣ်ပူၤ အနီၣ်ဂံၢ်နီၣ်ဒွးစ့ၢ်ကီး တမ့ၢ်အါကဲၣ်ဆိးဘၣ်အဂ့ၢ် အဝဲသ့ၣ်တဖၣ်တယံာ်ဘၣ်န့ၣ် ကက့ၤကဒါက့ၤဆူကီၢ်ပယီၤအဂ့ၢ် ကၠီၣ်တဲၣ်တၢ်ဒီသဒၢကိတိာ်တဲဝဲန့ၣ်လီၤ. သးစၢ်လၢဒိၣ်တုာ်ခိၣ်ပှဲၤခဲလၢာ်ကဘၣ်ကဲသုးတၢ်ဘျၢ သုးကီၣ်ကးထုးထီၣ်ဘိးဘၣ်ရၤလီၤဝံၤအလီၢ်ခံ ကီၢ်ကၠီၣ်တဲၣ်အပူၤ ပှၤကီၢ်ပယီၤဖိဟဲနုာ်လီၤအါအါဂီၢ်ဂီၢ်တအိၣ်ဘၣ်အဂ့ၢ် အဝဲတဲဝဲဝံၤ ကၠီၣ်တဲၣ်ပူၤတၢ်ကနုာ်လီၤအိၣ်ဆိးအဂီၢ် မ့ၢ်ထဲပှၤကီၢ်ပယီၤဖိလၢသုးလီၢ်သုးကျဲတဖၣ် ကအိၣ်ဆိးလၢအနံၣ်ယံာ်တဖၣ်အပူၤန့ၣ်လီၤ. ဖဲလါဖ့ၤဘြူၤအါရံၤ 23 သီအနံၤ ကၠီၣ်တဲၣ်တၢ်ဒီသဒၢကိတိာ် ဖဲဟဲတုၤလၢကၠီၣ်တဲၣ်ထးကီၢ်ဆၣ်အကတီၢ်တဲဝဲဒ်န့ၣ်လီၤ. ပှၤလၢဟဲဃ့ၢ်ဟးထီၣ်လၢကီၢ်ပယီၤပူၤကိးဂၤဒဲးန့ၣ် တမ့ၢ်ပှၤလၢထီဒါသုးကီၣ်ကးဘၣ်အဂ့ၢ် ပှၤကိးဂၤဒဲးန့ၣ် တၢ်မ့ၢ်ကွၢ်အီၤလၢတၢ်ထံၣ်ဒ်သိးန့ၣ်ဒီး တၢ်နီၤဖးတၢ်အဒူၣ်အဆၢတဖၣ်ဟဲအိၣ်ထီၣ်ဝဲသ့အဂ့ၢ် ကၠီၣ်တဲၣ်တၢ်ဒီသဒၢကိတိာ်တဲဝဲန့ၣ်လီၤ.